မ်ခရံာ်အိၣ်ဖျဲၣ်အတၢ်သးခု, အတၢ်သးမုာ်, ဒီးအတၢ်ဃူတၢ်ဖိးသ့ၣ်တဖၣ်အံၤ အိၣ်လၢပဝဲလၢ ပှၤကညီဘျၢထံခဝ့ၡၢၣ်ဖိလံၤကိးဂၤအတၢ်အိၣ်မူအပူၤ ထီဘိတဘိယူၢ်ဃီန့ၣ်တက့ၢ်. မ့ၢ်လၢယွၤအတၢ်အဲၣ် အတၢ်သူၣ်အိၣ်သးအိၣ်ဒီးအတၢ်ဆှၢတၢ်တွၢ်ပှၤအဃိ, ပတုၤဃီၤကဒီးလၢ 2020 နံၣ် အကတၢၢ်တလါလၢအမ့ၢ်လါ December အပူၤအံၤလံန့ၣ်လီၤ. လါ December အံၤ လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်ဒုန့ၣ်ဒီး ပအဲၣ်ဘၣ်အီၤ, ဒီးပဆၢတုၤအိၣ်အီၤ, ဒီးပဆၢသဂၢၢ်အီၤအံၤန့ၣ်လီၤ. အဂ့ၢ်ဒ်အံၤ, မ့ၢ်လါတလါလၢအဟဲစိာ်န့ၢ်ပဝဲပှၤဟီၣ်ခိၣ်ဖိတဖၣ်လၢတၢ်ကပီၤ, တၢ်မုၢ်လၢ်, ဒီးတၢ်အုၣ်က့ၤခီၣ်က့ၤ ခီဖျိလၢပကစၢ်သးဘိယ့ၣ်ၡူးခရံာ်အဃိန့ၣ်လီၤ. ကိးနံၣ်ဒဲး ဆၢကတီၢ်မ့ၢ်တုၤထီၣ်လၢ လါ December န့ၣ် ပအိၣ်ဒီးတၢ်ဆိကမိၣ်ဆိပာ်စၢၤ တၢ်ရဲၣ်တၢ်ကျဲၤသ့ၣ်တဖၣ်လၢ တၢ်ကသဂၢၢ်လါ December အဂီၢ်မ့ၢ်ဂ့ၤ, တၢ်ကတူၢ်လိာ်ခရံာ်အိၣ်ဖျဲၣ် ဒီးတၢ်မၤလၤကပီၤဆၢက့ၤ ကစၢ်တၢ်အိၣ်ဖျဲၣ်ဆၢက့ၤအဂီၢ်မ့ၢ်ဂ့ၤသ့ၣ်တဖၣ်န့ၣ်လီၤ. လၢဆၢကတီၢ်ဒ်သိးအံၤန့ၣ် တၢ်အိၣ်ဖှိၣ်ဖိ ဒီးဒူၣ်ဖိထၢဖိ လၢအအိၣ်လၢအယံၤသ့ၣ်တဖၣ်ဒၣ်လဲာ်န့ၣ် ဟဲက့ၤပာ်ဖှိၣ်ထီၣ်အသး ပှဲၤဒီးတၢ်သူၣ်ခုသးခု လၢတၢ်စံးဘျုးမၤလၤကပီၤက့ၤယွၤ ခီဖျိလၢခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်တနံၤအံၤ ခီဖျိလၢ COVID-19 အဃိ ပတအိၣ်ဒီးတၢ်ခွဲးတၢ်ယာ်လၢပကပာ်ဖှိၣ်ထီၣ်သး ဒီးဘူၣ်သကိးဘါသကိးယွၤ ဒ်သိးပကမၤလၤကပီၤ ကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤအဂီၢ်ဘၣ်န့ၣ်လီၤ. ဘၣ်ဆၣ်ဒီး လၢဆၢကတီၢ်ဒ်သိးအံၤန့ၣ် ပနၢ်ဟူဘၣ်တၢ်ကတိၤ လၢပ မြို့တော်ဝန် ပတကူၣ်ဝ့ၢ်အကိတိာ် အဝဲတၢ်ကတိၤသကိးတၢ်ဒီး MCC အခိၣ်နၢ်သ့ၣ်တဖၣ်ဒီးစံးဝဲဒ်အံၤ, ဒီနှစ်တော့ သတင်းစကားကို အလေးနဲ့ပဲ ဖော်ပြကြစို့. အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ တၢ်ကစီၣ် ပကပာ်ဖျါထီၣ်အီၤ ခီဖျိလၢတၢ်ကပီၤအံၤန့ၣ်လီၤ. လၢန့ၣ်အဃိန့ၣ် အဝဲဟ့ၣ်ကူၣ်ဝဲဒၣ် လၢပကဒွဲၣ်ထီၣ် မ့ၣ်အူအဃံလၤသ့ၣ်တဖၣ် လၢပဟံၣ်ပဃီ လၢပတၢ်အိၣ်ဖှိၣ် ဒီးလၢကျဲမုၢ်ကျဲဘိသ့ၣ်တဖၣ် ပကမၤ Christmas tree မၤကပီၤထီၣ်အီၤ ဒ်သိး ခီဖျိလၢပှၤထံၣ်တၢ်ကပီၤသ့ၣ်တဖၣ်အဃိန့ၣ် ပှၤကသ့ၣ်နီၣ်ထီၣ်က့ၤ ဒီးပှၤကသ့ၣ်ညါလၢခရံာ်အိၣ်ဖျဲၣ်အဆၢကတီၢ်တုၤဃီၤဝဲလံအဂီၢ်န့ၣ်လီၤ. ဖဲပဆိကမိၣ်ထီၣ်က့ၤ အဝဲအတၢ်ကတိၤအံၤန့ၣ် ပနၢ်ပၢၢ်အါထီၣ် လၢဆၢကတီၢ်ဒ်သိးအံၤန့ၣ် ပကတဲဖျါထီၣ် ပကပာ်ဖျါထီၣ် ကစၢ်တၢ်အိၣ်ဖျဲၣ်ဆၢက့ၤအကစီၣ် ခီဖျိလၢပပာ်ဖှိၣ်ထီၣ်သးအါအါဂီၢ်ဂီၢ် ဒီးမၤတၢ်ရဲၣ်တၢ်ကျဲၤသ့ၣ်တဖၣ် တၢ်ခွဲးတၢ်ယာ်မ့ၢ်တအိၣ်သနာ်က့န့ၣ် ခီဖျိလၢပပာ်ဖျါထီၣ်ပတၢ်ကပီၤအဃိန့ၣ် ပဒုးသ့ၣ်ညါ ပှၤဂၤလၢကစၢ်တၢ်အိၣ်ဖျဲၣ်ဆၢက့ၤ, ဒုးသ့ၣ်နီၣ်ထီၣ်က့ၤပှၤဂၤလၢကစၢ်တၢ်အိၣ်ဖျဲၣ်ဆၢက့ၤသ့ဝဲအံၤန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, 2020 နံၣ်ခရံာ်အိၣ်ဖျဲၣ်အတၢ်ကစီၣ် ဒုးသ့ၣ်နီၣ်ပှၤလၢပကဘၣ်ကဲထီၣ်တၢ်ကပီၤ ဒ်သိးဖဲပှၤထံၣ်ပတၢ်အိၣ်မူဒီး ပှၤကထံၣ်သ့ၣ်ညါက့ၤခရံာ်အတၢ်အုၣ်က့ၤခီၣ်က့ၤအဂီၢ်, ခီဖျိလၢပတၢ်ဖံးတၢ်မၤ, ခီဖျိလၢပတၢ်စံးတၢ်ကတိၤ, ခီဖျိလၢပတၢ်ပာ်သူၣ်ပာ်သး, ဒီးခီဖျိလၢပတၢ်စူၢ်တၢ်နာ်သ့ၣ်တဖၣ်အဃိန့ၣ်တက့ၢ်. လံာ်မးသဲအဆၢဒိၣ် 5 ဆၢဖိ 14 တဲဝဲ, သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. လၢတၢ်န့ၣ်အဃိန့ၣ် 2020 ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မ်ပကပာ်ဖျါထီၣ်ပတၢ်ကပီၤ ဒ်သိးပှၤထံၣ်ပတၢ်အိၣ်မူဒီး ပှၤကထံၣ်က့ၤခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ်တက့ၢ်. လၢခံကတၢၢ် သးအိၣ်ဆၢဂ့ၤဆၢဝါက့ၤပှၤခဝ့ၡၢၣ်ဖိလံၤကိးဂၤလၢ Merry Christmas to you all. မ်ယွၤဆိၣ်ဂ့ၤက့ၤသုဝဲကိးဂၤန့ၣ်တက့ၢ်. ဆိသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်လၢကစၢ်အဘျုးအဖှိၣ်အဃိန့ၣ်ဒီး ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်ဒ်သိးလၢ ပဘူၣ်သကိးဘါသကိးတၢ် လၢ online အပူၤအဃိန့ၣ်လီၤ. မ်ယွၤလၢမူဝဲတဂၤ တၢ်အဲၣ်တၢ်ဆိၣ်ဂ့ၤအါ တၢ်ဃူတၢ်ဖိး တၢ်မုာ်တၢ်ခုၣ်အံၤ ကလီၤဘၣ်လၢ ပဝဲယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါထုကဖၣ်န့ၣ်လီၤ. တနွံအံၤ မ့ၢ်ဝဲဒၣ် လါ December ခီၣ်ထံးတနွံန့ၣ်လီၤ. ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢ ကစၢ်ယွၤဆှၢခီဖျိပှၤ အဃိဒီးပဒိးန့ၢ်ဘၣ် လါ December ခရံာ်အိၣ်ဖျဲၣ်အလါ အဃိဒီး ယနာ်လၢပဝဲကိးဒံးနီၢ်ဂၤဒဲး ပကသူၣ်ခုသးခု သူၣ်ဖှံသးညီ လၢကစၢ်ခရံာ်ဟဲအိၣ်ဖျဲၣ်ထီၣ် လါတလါအံၤအပူၤ ပချုးန့ၢ်ကဒီးအဃိန့ၣ်လီၤ. ဒ်ပသ့ၣ်ညါတ့ၢ်လံ လံာ်ယိၤဟၣ်အဆၢဒိၣ် 3 အဆၢဖိ 16 န့ၣ်ဒီး ပကထံၣ်ဘၣ်, အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် သုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. လံာ်စီဆှံတဆၢအံၤန့ၣ် ပဝဲသ့ၣ်တဖၣ် ပမၤန့ၢ်တ့ၢ်အီၤလံ, ဒီးပသ့ၣ်ညါအခီပညီလံစ့ၢ်ကီးန့ၣ်လီၤ. လံာ်စီဆှံဖိတဆၢအံၤန့ၣ်မ့ၢ်လံာ်စီဆှံဖိယိယိဖိတဆၢ, ဒီးပမ့ၢ်ဆိကမိၣ်ကွၢ်န့ၣ် ပသ့ၣ်ညါဘၣ်လၢ ကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်လၢအတ့လီၤ မူခိၣ်ဟီၣ်ခိၣ်, တ့လီၤ သ့ၣ်မုၢ်ဝၣ်ဘိကစၢၢ်ကျိထံကျိထံကွာ်, တ့လီၤပှၤဟီၣ်ခိၣ်ဖိသ့ၣ်တဖၣ်, ဒီးမ့ၢ်ကစၢ်တဂၤလၢ အိၣ်ဒီးတၢ်အဲၣ်ပဝဲပှၤဟီၣ်ခိၣ်ဖိကိးဒံနီၢ်ဂၤဒဲးန့ၣ်လီၤ. အဃိဒီးလၢအဝဲတၢ်အဲၣ်အပူၤန့ၣ်ဒီး ပကထံၣ်ဒီးပကသ့ၣ်ညါဘၣ်လၢ အဲၣ်ပှၤတုၤဒၣ်လဲာ် ဟ့ၣ်လီၤအဖိခွါထဲတဂၤဃီ လၢဟီၣ်ခိၣ်အံၤ ဒ်သိးလၢ ပှၤလၢအစူၢ်က့ၤနာ်က့ၤအီၤတၢ်သ့ၣ်တဖၣ်ကိးဒံနီၢ်ဂၤဒဲးတဂၤလၢ်လၢ်န့ၣ် ဒ်သိးအသုတတုၤဆူတၢ်ဟးဂူာ်ဟးဂီၤဒီး ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. မ့ၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် အိၣ်ဒီးတၢ်လုၢ်သ့ၣ်ခါပတၢ် ကစၢ်ယွၤအတၢ်သိၣ်တၢ်သီ တၢ်သိၣ်လိနဲၣ်ယုၤသ့ၣ်တဖၣ်အဃိန့ၣ်ဒီး ကစၢ်ယွၤအဲၣ်ဒိးလၢ ပကဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤ ဒီးတၢ်မူအထူအယိာ်န့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ယွၤအတၢ်အဲၣ် လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. ယွၤအတၢ်အဲၣ်ပှၤဟီၣ်ခိၣ်ဖိလၢအိၣ်ဒီး တၢ်ဟ့ၣ်လီၤဖိခွါထဲတဂၤအံၤ, ဖဲလၢလါ December အပူၤန့ၣ် ပဝဲခရံာ်ဖိပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, ဟီၣ်ခိၣ်ဒီဘ့ၣ် ဒီးပှၤလၢတမ့ၢ်ခရံာ်ဖိသ့ၣ်တဖၣ်မ့ၢ်ဂ့ၤန့ၣ် ကသူၣ်ခုသးခုဝဲဒၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်ပဝဲခရံာ်ဖိသ့ၣ်တဖၣ် ပှၤလၢစူၢ်က့ၤနာ်က့ၤအီၤ ခရံာ်ဖိပျဲၢ်ဘီၣ်သ့ၣ်တဖၣ်န့ၣ် ပသူၣ်ခုသးခု ဒီးပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လၢ တၢ်သူၣ်ဝံၣ်သးဆၢ ထါသးဝံၣ်စံးထီၣ်ပတြၢၤကစၢ်ယွၤ, ဒီးတၢ်ဆၢဂ့ၤဆၢဝါတၢ်သးဝံၣ်သ့ၣ်တဖၣ်အိၣ်ဝဲဒၣ်. ဘၣ်ဆၣ်က့န့ၣ်ဒီး ဆၢကတီၢ်နၣ်ရံၣ်ဒုန့ၣ်ဒီး ပမၤအီၤတသ့တန့ၢ်တညီဘၣ်. မ့ၢ်လၢတၢ်ဆူးတၢ်ဆါ တၢ်ကီတၢ်ခဲ လၢဘၣ်တၢ်ကွၢ်ဆၢၣ်မဲာ်အီၤလၢဟီၣ်ခိၣ်ဒီဘ့ၣ်အံၤအဃိန့ၣ်ဒီး ပဝဲသ့ၣ်တဖၣ်န့ၣ် ပကဘၣ်သူၣ်ခုသးခု လၢဟံၣ်ဃီပူၤ, ဒီးပကဘၣ်ပာ်ဖျါထီၣ် ပတၢ်အဲၣ်ကစၢ်ယွၤ ခီဖျိလၢပတၢ်ဟူးတၢ်ဂဲၤ ပတၢ်စံးတၢ်ကတိၤ ပတၢ်ဖံးတၢ်မၤသ့ၣ်တဖၣ်, ဒီးပကဘၣ်ပာ်ဖျါထီၣ်အီၤ လၢပတၢ်အိၣ်မူပူၤ လၢပခိၣ်ပဃၢၤသ့ၣ်တဖၣ် ဒ်သိးကကဲထီၣ်တၢ်ကပီၤလၢပှၤအါဂၤအဂီၢ်န့ၣ်လီၤ. ပထံၣ်ဒီးပသ့ၣ်ညါဘၣ် ယွၤအတၢ်အဲၣ် လၢအဟ့ၣ်လီၤဖိခွါတဂၤအံၤန့ၣ် ပကထံၣ်ဒီးပသ့ၣ်ညါဘၣ်လၢအိၣ်ဒီး တၢ်မိၣ်န့ၢ်သးလီ လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အအိၣ်န့ၣ်လီၤ. ဟ့ၣ်လီၤအဖိခွါထဲတဂၤဃီအံၤန့ၣ် အဲၣ်ဒိးသးလၢဝဲမနုၤလဲၣ်. အဲၣ်ဒိးဝဲလၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးပသုတတုၤဆူတၢ်ဟးဂူာ်ဟးဂီၤ, ဒီးပကဒိးန့ၢ်ဘၣ်တၢ်မူအထူအယိာ်န့ၣ်လီၤ. အဃိဒီးပထံၣ်ဒီးပသ့ၣ်ညါဘၣ်လၢ ယွၤအတၢ်အဲၣ်အိၣ်ဒီးတၢ်သးအိၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. 1 ယိၤဟၣ်အဆၢဒိၣ် 4 အဆၢဖိ 9 န့ၣ်, ယွၤအတၢ်အဲၣ်တၢ်ကွံအိၣ်ဖျါဝဲလၢပဂီၢ်, လၢတၢ်အံၤ ယွၤမၢလီၤအဖိခွါတဂၤဃီ ဆူဟီၣ်ခိၣ်ချၢ, ဒ်သိးပကမူလၢအဃိလီၤ. လံာ်စီဆှံတဆၢအံၤန့ၣ် မ့ၢ်လံာ်စီဆှံအတၢ်မ့ၢ်တၢ်တီ လၢဘၣ်တၢ်ပာ်ဖျါထီၣ်အီၤလၢပဝဲ ကိးဒံနီၢ်ဂၤဒဲးအဂီၢ်န့ၣ်လီၤ. ကစၢ်ယွၤအတၢ်အဲၣ်မ့ၢ်တၢ်အဲၣ်တခီတၢၤ, ဒီးတၢ်အဲၣ်လၢအိၣ်လၢအိၣ်ပှဲၤ လၢပဝဲပှၤဟီၣ်ခိၣ်ဖိကိးဒံနီၢ်ဂၤဒဲးအဂီၢ်န့ၣ်လီၤ. ပဝဲတဂၤဘၣ်တဂၤ ပတၢ်အိၣ်မူပူၤ ပတၢ်လဲၤခီဖျိပူၤန့ၣ်ဒီး ပကထံၣ်ဒီးပကသ့ၣ်ညါဘၣ်န့ၣ်လီၤ. ကစၢ်ယွၤအတၢ်အဲၣ်လၢပဖီခိၣ်အိၣ်ထဲလဲၣ်, အါထဲလဲၣ်, ကစၢ်ယွၤအတၢ်အဲၣ်လီၤလးထဲလဲၣ်, ပဝဲကိးဒံနီၢ်ဂၤဒဲး ပမ့ၢ်ဆိကမိၣ်ကွၢ်န့ၣ်ဒီး ပကထံၣ်ဒီးပကသ့ၣ်ညါဘၣ်န့ၣ်လီၤ. ယွၤအတၢ်အဲၣ်န့ၣ် ပဆိကမိၣ်အီၤတလၢာ်ဘၣ်. ဒ်န့ၣ်အသိးန့ၣ်ဒီး လၢပတၢ်ဆိကမိၣ်အပူၤစ့ၢ်ကီး ပဆိကမိၣ်အီၤတတုၤထီၣ်ဘးဘၣ်, ပတဲအီၤတတုၤထီၣ်ဘးဘၣ်စ့ၢ်ကီးန့ၣ်လီၤ. ယွၤအတၢ်အဲၣ်ဒိၣ်ဝဲအါဝဲလၢပဂီၢ် ကိးဆၢကတီၢ်ဒဲးန့ၣ်လီၤ. ဒ်ပမ့ၢ်ခရံာ်ဖိပျဲၢ်ဘီၣ်သ့ၣ်တဖၣ်အသိးန့ၣ်ဒီး ထဲပနာ်ခရံာ်ကစၢ်လၢအမ့ၢ်တၢ်အုၣ်က့ၤခီၣ်က့ၤအကစၢ်, တၢ်အဲၣ်တၢ်ကွံအကစၢ်န့ၣ် တလၢတပှဲၤဘၣ်. အလီၢ်အိၣ်လၢပဝဲသ့ၣ်တဖၣ်ဘၣ်, ပကဘၣ်ကျဲးစၢးအိၣ်မူ ဒ်ယွၤတၢ်ဘၣ်အသးန့ၣ်လီၤ. ပကဘၣ်အိၣ်မူပာ်ဖျါထီၣ် ပတၢ်အဲၣ်အမိၢ်လံၤမိၢ်ပှၢ် ခီဖျိလၢပတၢ်အိၣ်မူအပူၤကိးနံၤလၢတၢ်မၤန့ၣ်လီၤ. အဝဲန့ၣ်မးကမ့ၢ်တၢ်လၢ ပကဟ့ၣ်ဆၢက့ၤ ကစၢ်ယွၤတၢ်လၢအဲၣ်ဒိးသါလီၤဝဲသ့ၣ်တဖၣ် ခီဖျိလၢပတၢ်အိၣ်မူအိၣ်ဂဲၤ လၢပတၢ်မၤစ့ၢ်ကီးန့ၣ်လီၤ. ဒ်ယွၤဟ့ၣ်ပှၤအသိးန့ၣ် အသးအိၣ်လၢပကဟ့ၣ်ဆၢက့ၤတၢ် လၢပတၢ်အိၣ်မူပူၤတနံၤဘၣ်တနံၤ လၢတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်လီၤ. တၢ်နီၤဖးတၢ ယအဲၣ်ဒိးပာ်ဖျါထီၣ်ဝဲဒၣ်, ဒ်ယွၤအဲၣ်ပှၤအသိး, ယွၤအဲၣ်ဒိးလၢပကအဲၣ်လိာ်ကွံလိာ်ပသးန့ၣ်လီၤ. ဒ်ယွၤအဲၣ်ပှၤအသိး, ယွၤအဲၣ်ဒိးလၢပကအဲၣ်လိာ်ကွံလိာ်ပသးန့ၣ်လီၤ. 1 ယိၤဟၣ်အဆၢဒိၣ် 4 အဆၢဖိ 11 န့ၣ်, ပကထံၣ်ဘၣ်ပှၤလၢတၢ်အဲၣ်အီၤသ့ၣ်ဧၢ, ယွၤမ့ၢ်အဲၣ်ပှၤထဲထဲန့ၣ်ဒီး, ဂ့ၤလၢပအဲၣ်လိာ်ကွံလိာ်ပသးသကိးသကိးစ့ၢ်ကီးလီၤ. လံာ်စီဆှံတဆၢအံၤန့ၣ် ဟ့ၣ်သဆၣ်ထီၣ်ပှၤ ဒုးသ့ၣ်ညါပှၤလၢ အလီၢ်အိၣ်လၢပဝဲခရံာ်ဖိကဒဲကဒဲ, ပဝဲဒီပုၢ်ဒီဝဲၢ်သ့ၣ်တဖၣ်, ဟံၣ်ဖိဃီဖိသ့ၣ်တဖၣ်, ပှၤမၤသကိးတၢ်သ့ၣ်တဖၣ်, ဟံၣ်ဖိသကိးဖိသ့ၣ်တဖၣ်, ခရံာ်ဖိပျဲၢ်ဘီၣ်သ့ၣ်တဖၣ်, အလီၢ်အိၣ်လၢပကဘၣ်အဲၣ်လိာ်ကွံလိာ်သကိးပသးကဒဲကဒဲန့ၣ်လီၤ. မ့ၢ်လၢပအဲၣ်လိာ်ကွံလိာ်ပသးအဃိဒီး, မ့ၢ်ပပာ်ဖျါထီၣ် ယွၤအိၣ်ဝဲဆိးဝဲလၢပပူၤ, ဒီးပဒုးနဲၣ်ဖျါထီၣ် ပမ့ၢ်ခရံာ်ဖိပျဲၢ်ဘီၣ်တံၢ်နီၢ်သ့ၣ်တဖၣ်န့ၣ်လီၤ. 1 ယိၤဟၣ်အဆၢဒိၣ် 4 အဆၢဖိ 15 န့ၣ် ပကထံၣ်ဘၣ်, ဖဲဒၣ်ပှၤလၢအအၢၣ်လီၤအီလီၤလၢယ့ၣ်ၡူးမ့ၢ်ယွၤအဖိခွါန့ၣ်, ယွၤအိၣ်ဝဲဆိးဝဲလၢအပူၤ, ဒီးအဝဲဒၣ်အိၣ်ဝဲလၢယွၤအပူၤလီၤ. အဃိဒီးပကထံၣ်ဒီးပကသ့ၣ်ညါဘၣ်, တုၤမ့ၢ်ပအၢၣ်လီၤအီလီၤပသးလၢပမ့ၢ်ယွၤဖိလံၤပျဲၢ်ဘီၣ်လံၤန့ၣ်ဒီး, ပမ့ၢ်ယွၤအဖိခွါလီၤ. အဃိဒီးန့ၣ် ပကအိၣ်ကဆိးလၢယွၤအပူၤ, ဒ်ယွၤအတၢ်သိၣ်လိနဲၣ်ယုာ်ပှၤအသိးစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤမ့ၢ်ဆၢကတီၢ်လၢအကီအခဲ, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်လီၤပျံၤလီၤဖုးသ့ၣ်တဖၣ်အါမးန့ၣ်လီၤ. ခီဖျိလၢတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, လၢပထံပကီၢ်အပူၤန့ၣ်ဒီး ပမ့ၢ်ကွၢ်န့ၣ်ဒီး တၢ်ဘံၣ်တၢ်ဘၢတအိၣ်အါအါစ့ၢ်ကီးဘၣ်. ဒ်န့ၣ်အသိးန့ၣ်ဒီး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်ဝဲဒၣ်လၢ တၢ်အီၣ်တၢ်အီဧါ, ကျဲသ့ၣ်တဖၣ်တပၢၢ်အဃိန့ၣ်ဒီး တၢ်ကီတၢ်ခဲသ့ၣ်တဖၣ်ကအိၣ်ထီၣ်မနုၤလဲၣ်. အဃိဒီးယသ့ၣ်နီၣ်လၢ တၢ်မၤအသးဝဲအံၤန့ၣ် ဟီၣ်ခိၣ်ဒီဘ့ၣ်န့ၣ် ပာ်ဖျါထီၣ်ဝဲဒၣ်လၢ ကပ်ဆိုက်တယ်, ကမ္ဘာကြီး ကပ်ဆိုက်တယ်. ခီဖျိလၢ ပှၤဟီၣ်ခိၣ်ဖိ ပှၤကညီမၤဒုးကဲထီၣ်ဝဲဒၣ် COVID-19 သ့ၣ်တဖၣ်အံၤအဃိန့ၣ်ဒီး ပမိၢ်ပပၢ်လၢညါတဲဝဲတၢ်ကးလံ. ခဲအံၤဒုးပဘၣ်ကွၢ်ဆၢၣ်မဲာ်တဘၣ်, ပှဲၤမုၢ်ပှဲၤနၤအံၤ တၢ်ကးလံ. အဃိဒီးန့ၣ် တၢ်တမံၤအံၤန့ၣ် ကကတၢၢ်ဝဲဆံးလဲၣ်. ပဖိပလံၤသ့ၣ်တဖၣ်တမၤလိဘၣ်တၢ်ဘၣ်. ပဝဲတၢ်အိၣ်ဖှိၣ်သ့ၣ်တဖၣ် ပတဘူၣ်သကိးဘါသကိးဘၣ်တၢ်လၢသရိာ်မုၢ်စိမိၤဘၣ်. ပကလဲၤတၢ်က့ၤတၢ်စ့ၢ်ကီး ပလဲၤတၢ်တသ့တညီဘၣ်. အဃိဒီးန့ၣ် ပကထံၣ်ဒီးပကသ့ၣ်ညါဘၣ် တၢ်တခါအံၤန့ၣ်မ့ၢ်တၢ်လီၤပျံၤလီၤဖုး တၢ်ကီတၢ်ခဲဒိၣ်မးန့ၣ်လီၤ. ပဝဲဒီပုၢ်ဝဲၢ်တနီၤ, မိၢ်ပၢ်တနီၤ ပာ်တ့ၢ်အဒဲဟီၣ်ခိၣ်, ဟံၣ်ဖိဃီဖိသ့ၣ်တဖၣ် တလဲၤပာ်လီၤအီၤတသ့ဘၣ်. အဃိဒီးပကထံၣ်ဒီးပကသ့ၣ်ညါဘၣ်လၢ ဟံၣ်ဖိဃီဖိအကျါမ့ၢ်ဂ့ၤ, ဒူၣ်ဖိထၢဖိအကျါမ့ၢ်ဂ့ၤ, မ့ၢ်ပာ်တ့ၢ်အဒဲဟီၣ်ခိၣ်န့ၣ်ဒီး ဘၣ်တၢ်ပာ်လီၤအီၤ ဒ်ကျဲလၢဘၣ်တၢ်မၤအီၤသ့အသိးစ့ၢ်ကီးန့ၣ်လီၤ. မ့ၢ်တၢ်လီၤသးတမုာ်, ဒီးမ့ၢ်တၢ်တမံၤလၢမၤဘၣ်ဒိဘၣ်ထံးပသူၣ်ပသးသ့ၣ်တဖၣ်န့ၣ်လီၤ. ဘၣ်ဆၣ်က့န့ၣ်ဒီး ပမ့ၢ်ဆိကမိၣ်ကွၢ်လၢအတကပၤန့ၣ်ဒီး ပဝဲသ့ၣ်တဖၣ် ပထံၣ်ဒီးပသ့ၣ်ညါဘၣ်လၢ ပကဒဲပကဒဲ ပအိၣ်ဒီးတၢ်မၤစၢၤလိာ်ပသးဒ်ကစၢ်ခရံာ်အသိၣ်လိနဲၣ်ယုာ်တ့ၢ်လံပှၤအသိးအဃိန့ၣ်ဒီး တၢ်ကီတၢ်ခဲအပူၤန့ၣ် ပထံၣ်ဒီးပသ့ၣ်ညါဘၣ်လၢ ယွၤအတၢ်ဆိၣ်ဂ့ၤ အိၣ်လၢအိၣ်ပှဲၤဝဲလၢပဂီၢ်ထီဘိစ့ၢ်ကီးန့ၣ်လီၤ. ကစၢ်ယွၤအတၢ်အံးတၢ်ကွၢ်အတၢ်ပၢဆှၢပှၤ လၢကျဲလၢပတသ့ၣ်ညါ ဒီးပတနၢ်ပၢၢ်အီၤ လၢပတဆိကမိၣ်ဒၣ်လဲာ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဝဲပှၤကညီဘျၢထံခွ့ၡဲၣ် ပှၤမၤတၢ်ဖိသ့ၣ်တဖၣ် ပအိၣ်လၢဝ့ၢ်တကူၣ်, ပလဲၤတၢ်က့ၤတၢ်တသ့အီၤဘၣ်. ပထီၣ်ရူတ့ ပတၢ်ဖံးတၢ်မၤ ပမၤအီၤလၢရူတ့ ပမၤအီၤတသ့အီၤဘၣ်. အဃိဒီးန့ၣ်ဒီး တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်. ဘၣ်ဆၣ်က့န့ၣ်ဒီး လၢတၢ်ကီတၢ်ခဲသ့ၣ်တဖၣ်အိၣ်ပူၤန့ၣ်ဒီး ပသးခုစံးဘျုးဘၣ် ကီၢ်အဘ့ၣ် 20 ခိၣ်နၢ်သ့ၣ်တဖၣ်ဒီးကီၢ်ဖိကီၢ်လံၤသ့ၣ်တဖၣ် လၢအဝဲသ့ၣ်တဖၣ် ထံၣ်သ့ၣ်ညါဝဲ ပှၤကညီဘျၢထံခွ့ၡဲၣ် ပှၤမၤတၢ်ဖိသ့ၣ်တဖၣ် အတၢ်လိၣ်တၢ်ကီတၢ်ခဲသ့ၣ်တဖၣ် အိၣ်ဝဲလီၤ. အဃိဒီးန့ၣ် အဝဲသ့ၣ်တဖၣ် တၢၣ်ပီၣ်သး ဒီးဟ့ၣ်ဃီၤဆူတၢ်မၤစၢၤ တၢ်အဲၣ်တၢ်သးအိၣ်တၢ်ဟ့ၣ်မၤဘူၣ်သ့ၣ်တဖၣ်, အဃိဒီးပသးခုဒီးစံးဘျုးဘၣ်ကီၢ်ခိၣ်ကီၢ်နၢ်သ့ၣ်တဖၣ်လၢ အသုးကျဲၤန့ၢ်တၢ်အဂ့ၤကတၢၢ်, လၢတၢ်အဲၣ်တၢ်ဟ့ၣ်တၢ်မၤဘူၣ်သ့ၣ်တဖၣ်အဃိန့ၣ်ဒီး လၢတၢ်ကီတၢ်ခဲအဆၢကတီၢ်ပူၤဒၣ်လဲာ်န့ၣ် ကစၢ်ယွၤ ဆီၣ်ထွဲမၤစၢၤပှၤ, ကစၢ်ယွၤအတၢ်တိစၢၤမၤစၢၤပှၤအတၢ်အဲၣ်သ့ၣ်တဖၣ် လီၤလိၢ်လီၤလးဝဲဒိၣ်မးန့ၣ်လီၤ. ကီၢ်သ့ၣ်တဖၣ်အိၣ်ဒီးအတၢ်ကီတၢ်ခဲစ့ၢ်ကီးန့ၣ်လီၤ. ပထံၣ်ဒီးပသ့ၣ်ညါဘၣ်လၢကီၢ်တၢ်အိၣ်ဖှိၣ်သ့ၣ်တဖၣ် တမၤဘၣ်ဘၣ်တၢ်ဘၣ်. တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး တဘူၣ်ထီၣ်ဘါထီၣ်ဘၣ်ယွၤလၢတၢ်အိၣ်ဖှိၣ်ပူၤဘၣ်. တၢ်မၤဘူၣ်မၤတီၢ်သ့ၣ်တဖၣ် အကျဲအကျိၤကွာ်သ့ၣ်တဖၣ် တလဲၤအသးဘၣ်ဘျီးဘၣ်ဒါဒ်ညီနုၢ်အသိးဘၣ်. ဘၣ်ဆၣ်က့န့ၣ်ဒီး ပတၢ်အိၣ်ဖှိၣ်သ့ၣ်တဖၣ် ဟးဂူာ်ဟးဂီၤဧါ, တၢ်အိၣ်ဖှိၣ်သ့ၣ်တဖၣ် ဆံးလီၤစှၤလီၤဧါ, တၢ်အိၣ်ဖှိၣ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိဧါ, ဒ်န့ၣ် ပတနၢ်ဟူဘၣ်နီတဂၤဘၣ်. သၣ်ဝံၤလီၤဒိအဃိသံဧါ, ပတနၢ်ဟူဘၣ်ဒ်န့ၣ်ဘၣ်. ပမ့ၢ်ဆိကမိၣ်ကွၢ်န့ၣ်ဒီး ပထံၣ်ဒီးပသ့ၣ်ညါဘၣ်လၢ ယွၤအတၢ်အဲၣ်တၢ်ကဟုကယာ် တၢ်ဆီၣ်ထွဲမၤစၢၤ လၢပဝဲတဂၤဘၣ်တဂၤ ပတၢ်အိၣ်မူပူၤ ပတၢ်အိၣ်ဖှိၣ်ပူၤ ပကီၢ်ပူၤအိၣ်ဝဲဒၣ်အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်တမံၤလၢပဝဲတဂၤဘၣ်တဂၤ ပပာ်ဖှိၣ်မၤသကိးတၢ် လၢပတၢ်အဲၣ်တၢ်ကွံ တၢ်ဆီၣ်ထွဲမၤစၢၤအိၣ်ဝဲဒၣ်အဃိန့ၣ်လီၤ. ပထံၣ်ဒီးပသ့ၣ်ညါဘၣ်ပဒီပုၢ်ဝဲၢ်တနီၤ ဒိးန့ၢ်ကဒီးအနံၣ်အိၣ်ဖျဲၣ်ဆၢက့ၤအဃိန့ၣ်ဒီး လၢတၢ်ကွဲးဘါယွၤ တၢ်ရဲၣ်တၢ်ကျဲၤသ့ၣ်တဖၣ် မၤဝဲတသ့ဘၣ်. ပဒီပုၢ်ဝဲၢ်တနီၤ ဒိးန့ၢ်ဘၣ်ဝဲ တၢ်ဖျီတၢ်စံးဘျုးစံးဖှိၣ်တၢ် နံၣ်သးခု အဃိန့ၣ်ဒီး အဝဲသ့ၣ်တဖၣ် ကဘူၣ်သကိးဘါသကိးယွၤ တၢ်စံးဘျုးစံးဖှိၣ်တၢ်ဘါဘါယွၤတသ့ဘၣ်. အဃိဒၣ်န့ၣ် အဝဲသ့ၣ်တဖၣ်အိၣ်ဒီးတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်ဆူ ပှၤလၢအလိၣ်ဘၣ်တၢ်သ့ၣ်တဖၣ်အိၣ်ဝဲဒၣ်, ဟ့ၣ်ဒုးအီၣ်ဒုးအီတၢ်လၢသိသ့ၣ်တဖၣ် ဃုသးသ့ၣ်တဖၣ် ဆီဒံၣ်သ့ၣ်တဖၣ်အိၣ်ဝဲဒၣ်လၢပဝဲပှၤကညီဘျၢထံခဝ့ၡၢၣ်ပှၤမၤတၢ်ဖိသ့ၣ်တဖၣ်အိၣ်န့ၣ်လီၤ. ယနာ်လၢကီၢ်သ့ၣ်တဖၣ်စ့ၢ်ကီးကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးအံၤန့ၣ် ပထံၣ်ဒီးပသ့ၣ်ညါဘၣ်လၢပဝဲသ့ၣ်တဖၣ်တဂၤဘၣ်တဂၤပအိၣ်ဒီး ပတၢ်အဲၣ်ပတၢ်ဟ့ၣ် ပတၢ်မၤစၢၤလိာ်သကိးပသးအံၤန့ၣ် ကဲထီၣ်တၢ်တမံၤလၢ ပအဲၣ်ဆၢက့ၤယွၤခီဖျိလၢ ပတၢ်ဟ့ၣ်ဆၢက့ၤ လၢပတၢ်မၤစၢၤလိာ်သကိးပသးလၢပတၢ်အိၣ်မူအပူၤန့ၣ်လီၤ. ယိၤဟၣ်အဆၢဒိၣ် 13 အဆၢဖိ 34 တုၤလၢ 30 န့ၣ် ပကထံၣ်ဘၣ်, ယဟ့ၣ်သုတၢ်မၤလိာ်အသီတထံၣ် ဒ်သိးသုကအဲၣ်လိာ်ကွံလိာ်သုသကိးသကိး, သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. လၢတၢ်အံၤ လၢသုအဲၣ်လိာ်ကွံလိာ်သုသးအဃိဒီး, ပှၤခဲလၢာ်ကသ့ၣ်ညါလၢ သုမ့ၢ်ယပျဲၢ်ယဘီၣ်လီၤ. ပဝဲပှၤခရံာ်ဖိသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢ ပမ့ၢ်တဲန့ၣ် ပှၤထံၣ်ပှၤဒီးပှၤသ့ၣ်ညါပှၤလၢပမ့ၢ်ပှၤခရံာ်ဖိန့ၣ်လီၤ. မ့ၢ်အဂ့ၢ်ဒ်လဲၣ်, မ့ၢ်လၢပဝဲသ့ၣ်တဖၣ် ပတၢ်အိၣ်မူအိၣ်ဂဲၤ ပတၢ်ဟူးတၢ်ဂဲၤ ပတၢ်စံးတၢ်ကတိၤ ပတၢ်ဖံးတၢ်မၤသ့ၣ်တဖၣ်အဃိန့ၣ်ဒီး ပှၤသ့ၣ်ညါပှၤလၢပမ့ၢ်ပှၤခရံာ်ဖိ အဃိဒီးကစၢ်ခရံာ်အမံၤဘၣ်တၢ်စံးထီၣ်ပတြၢၤအီၤစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ခံမံၤတမံၤန့ၣ် မ့ၢ်ဝဲဒၣ် ယွၤအဲၣ်ဒိးလၢ ပကအဲၣ်ပှၤဂုၤပှၤဂၤန့ၣ်လီၤ. ယွၤအဲၣ်ဒိးလၢပကအဲၣ်ပှၤဂုၤပှၤဂၤန့ၣ်လီၤ. တၢ်သ့အဲၣ်ပှၤဂုၤပှၤဂၤန့ၣ် မ့ၢ်ပာ်ဖျါထီၣ် ခရံာ်ဖိတံၢ်နီၢ် လၢအိၣ်ဒီးတၢ်နာ်လၢအမ့ၢ်အတီလၢခရံာ်အပူၤန့ၣ်လီၤ. အဝဲမ့ၢ်တၢ်တမံၤလၢ ပာ်ဖျါထီၣ်တၢ် လၢခီဖျိလၢ ပတၢ်နာ်အမ့ၢ်အတီလၢခရံာ်ပူၤ မးသဲအဆၢဒိၣ် 5 အဆၢဖိ 43 ဒီးတုၤလၢ 48 န့ၣ် ပကထံၣ်ဒီးပသ့ၣ်ညါဘၣ် လၢ 43 န့ၣ် ပာ်ဖျါထီၣ်ဝဲဒၣ်လၢ မ့မ့ၢ်ယဲဒၣ်အံၤ ယစံးဘၣ်သု, အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ဒီးပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ဒီးပှၤလၢ အမၤတရီတပါသု ဒီးမၤအၢမၤနးသုန့ၣ် ဘါထုကဖၣ်န့ၢ်အဂီၢ်တက့ၢ်. လၢ 48 န့ၣ် ပကထံၣ်ဒီးပသ့ၣ်ညါဘၣ်လၢ အကတၢၢ်န့ၣ် မၤသးဒ်န့ၣ်ဒီး မ်သုလၢထီၣ်ပှဲၤထီၣ် ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. ပကထံၣ်ဒီးပကသ့ၣ်ညါဘၣ်လံာ်စီဆှံတဆၢအံၤန့ၣ် မ့ၢ်လံာ်စီဆှံတဆၢလၢ တၤတၢ်ဒီးပဝဲပှၤခရံာ်ဖိသ့ၣ်တဖၣ်န့ၣ်လီၤ. ပကဘၣ်အဲၣ်ပဒုၣ်ပဒါ တမ့ၢ်တၢ်လၢအညီဘၣ်. တုၤမ့ၢ်ပကဲခရံာ်ဖိပျဲၢ်ဘီၣ်လံအဃိန့ၣ်ဒီး ဒ်ကစၢ်ခရံာ်မၢလိာ်ပှၤအသိး သိၣ်လိနဲၣ်ယုၤပှၤအသိးန့ၣ်ဒီး ပကဘၣ်အိၣ်မူလူၤပိာ်ထွဲမၤပိာ်ထွဲန့ၣ်လီၤ. ပမၤကဲဧါ, ပမၤတ့ၢ်လံ. ပဝဲသ့ၣ်တဖၣ်ပမၤတ့ၢ်လံ အဂ့ၤကတၢၢ်လံ. ဒုၣ်ဒါဒၣ်လဲာ်န့ၣ် ပအဲၣ်ဧါပတအဲၣ်ဧါန့ၣ် ပသ့ၣ်ညါ ပတၢ်အိၣ်မူသကဲးပဝးအပူၤ, ဒီးပှၤလၢအဆိၣ်အၢသုန့ၣ် ပကဘၣ်ဆိၣ်ဂ့ၤအီၤ. ဒ်န့ၣ်အသိးန့ၣ် ပှၤလၢအသးဟ့ပှၤသ့ၣ်တဖၣ်န့ၣ် ပကဘၣ်မၤဂ့ၤအီၤ. ဒ်န့ၣ်အသိး ပှၤလၢအမၤတရီတပါပှၤသ့ၣ်တဖၣ်န့ၣ် ပတဘၣ်မၤအၢမၤနးက့ၤဘၣ်. ပကဘၣ်ဃ့ဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ် မ့ၢ်တၢ်တမံၤလၢ ပပာ်ဖျါထီၣ် လၢ ဒ်ပၢ်အိၣ်လၢမူခိၣ်အသိး ပတၢ်အိၣ်မူန့ၣ် လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ပမၤလၢထီၣ်ပှဲၤထီၣ် ယွၤအတၢ်သိၣ်လိနဲၣ်ယူၤပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ယသ့ၣ်နီၣ် လၢညါပှၤကးပှၢ်သ့ၣ်တဖၣ်တဲဝဲဒၣ် ခီဖျိလၢအဝဲသ့ၣ်တဖၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒီးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ခီဖျိလၢတၢ်ဒုးတၢ်ယၤ တၢ်မၤအၢမၤနး တၢ်ဒိးသံဂီၤသံသ့ၣ်တဖၣ်အပူၤအဃိန့ၣ်ဒီး အဝဲသ့ၣ်တဖၣ်တဲဝဲ ယမ့ၢ်က့ၤထီၣ်ဘၣ်ဆူမူခိၣ်ဘီမုၢ် ယမ့ၢ်ထံၣ်ပှၤတကရၢအမဲာ်န့ၣ် ယဂဲၤစံၣ်လီၤလီၤ. အဝဲအံၤမ့ၢ်တၢ်တမံၤလၢ ပာ်ဖျါထီၣ်ဝဲဒၣ် အတၢ်သူၣ်ဆါသးဆါ အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တုၤမုၢ်မဆါတနံၤအံၤစ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပကထံၣ်ဒီးပသ့ၣ်ညါဘၣ် တၢ်ဃ့ၢ်မှံဟးဖျိးအိၣ်ဝဲဒၣ်, တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်ဝဲဒၣ်. တၢ်ဝဲအံၤန့ၣ် မ့ၢ်တၢ်တမံၤလၢ တၤတၢ်ဒီးပဝဲ ခရံာ်ဖိပျဲၢ်ဘီၣ်သ့ၣ်တဖၣ်လၢ ပကဘၣ်အိၣ်မူဒ်ခရံာ်မၢလိာ်တ့ၢ်ပှၤအသိးန့ၣ်လီၤ. ကစၢ်ခရံာ်တဲဝဲဒၣ်သုဝဲဒၣ်အံၤ လၢယဃိန့ၣ် သုကဘၣ်နးဘၣ်ဖှီၣ်, သုအိၣ်လၢဟီၣ်ခိၣ်ချၢအံၤ သုကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်လီၤ. ဘၣ်ယိၣ်တၢ်တဂ့ၤ ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးသု ထီဘိတဘိယူၢ်ဃီလီၤ. အဝဲအံၤမ့ၢ်တၢ်တမံၤလၢပာ်ဖျါထီၣ်ဝဲဒၣ်လၢ ပကဘၣ်အိၣ်မူ ပာ်ဖျါထီၣ် ပတၢ်အိၣ်မူလၢတၢ်ဖံးတၢ်မၤ လၢပတၢ်အဲၣ်ဆၢက့ၤ ဟ့ၣ်ဆၢက့ၤယွၤ လၢအမ့ၢ်ဝဲဒၣ်လၢပတၢ်အဲၣ်ပှၤဂုၤပှၤဂၤသ့ၣ်တဖၣ်န့ၣ်လီၤ. ပဝဲခရံာ်ဖိပျဲၢ်ဘီၣ်သ့ၣ်တဖၣ် ပတၢ်အိၣ်မူန့ၣ် တမ့ၢ်တၢ်လၢအညီဘၣ်. ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူ ပာ်ဖျါထီၣ် ပတၢ်မ့ၢ်တၢ်သ့ၣ်တဖၣ် လၢတနံၤဘၣ်တနံၤအပူၤန့ၣ်လီၤ. ပတၢ်အဲၣ်ခရံာ်အိၣ်ထဲလဲၣ်, ဒိၣ်ဝဲထဲလဲၣ်, ယိာ်ဝဲထဲလဲၣ်န့ၣ် ပကဘၣ်ပာ်ဖျါထီၣ်လၢပတၢ်အိၣ်မူကိးနံၤဒဲးန့ၣ်လီၤ. ပကဘၣ်ကျဲးစၢးအိၣ်မူ ဒ်ခရံာ်မၢလီၤတ့ၢ်ပှၤအသိးန့ၣ်လီၤ. ဒ်ပသ့ၣ်ညါတ့ၢ်လံအသိးန့ၣ် လါ December မ့ၢ်လါတလါလၢကစၢ်ခရံာ်အိၣ်ဖျဲၣ်ထီၣ် ဒီးပဝဲသ့ၣ်တဖၣ် ပသူၣ်ခုသးခု, ပသူၣ်ဖှံသးညီ ခီဖျိလၢဟဲစိာ်န့ၢ်ပှၤတၢ်ဆိၣ်ဂ့ၤသ့ၣ်တဖၣ်, တၢ်သူၣ်ခုသးခုသ့ၣ်တဖၣ်, ဒီးတၢ်အုၣ်က့ၤခီၣ်က့ၤလၢယွၤဟ့ၣ်ပှၤန့ၣ်လီၤ. လၢအကတၢၢ်န့ၣ် ယသးအိၣ်တဲဒ်အံၤလီၤ. ဒ်ယွၤအတၢ်သူၣ်အိၣ်သးအိၣ်, အတၢ်အဲၣ်တၢ်ဟ့ၣ်ပှၤ လၢပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ခီဖျိလၢအဖိခွါထဲတဂၤဟဲအိၣ်ဖျဲၣ်လၢဟီၣ်ခိၣ်ချၢအံၤအသိးန့ၣ်, ပကမ့ၢ်ပှၤသ့ၣ်တဖၣ်လၢ ပကဟ့ၣ်သကိး ပတၢ်အဲၣ်ဆူပှၤဂၤအအိၣ်, ပကဟ့ၣ်သကိးပတၢ်အဲၣ်ဆူပှၤလၢဘၣ်ထွဲဒီးပှၤ ပကဒဲပကဒဲသ့ၣ်တဖၣ်အအိၣ်, အဝဲအံၤန့ၣ် ပမ့ၢ်မၤ, ပမ့ၢ်ကျဲးစၢးအိၣ်မူဟ့ၣ်ဆၢက့ၤတၢ်အံၤန့ၣ်ဒီး, ကမ့ၢ်တၢ်တမံၤလၢပဟ့ၣ်ဆၢက့ၤ ပတၢ်အဲၣ်ဆူယွၤအအိၣ်န့ၣ်လီၤ. မ်ဝဲယွၤဖိလံၤကိးဒံနီၢ်ဂၤဒဲး, ခရံာ်အိၣ်ဖျဲၣ်တၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်အုၣ်က့ၤခီၣ်က့ၤ, တၢ်ထူၣ်ဖျဲး ကလီၤဘၣ်ပှၤကိးဒံနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါထုကဖၣ်န့ၣ်လီၤ. မ်ယွၤဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး ဂ့ၤဘၣ်ထုကဖၣ်. မူဝဲလီၤထူလီၤယိာ်သ့တၢ်လဲၤလၢမူခိၣ်ပၢ်သးဘိစီဆှံကစၢ်ဧၢ, စံးဘျုးကစၢ်ဧၢဖိဒိၣ်မး, ယွၤအဘျုးယွၤတၢ်ဆိၣ်ဂ့ၤအဃိ ပလဲၤခီဖျိဘၣ်ပမုၢ်နံၤသီတနံၤဘၣ်တနံၤ, တနံၤအံၤတုၤလီၤလၢမုၢ်အိၣ်ဘှံးအနံၤ, ဒီးပဒိးန့ၢ်ဘၣ်တၢ်ဆိၣ်ဂ့ၤ လၢပကဘူၣ်ထီၣ်ဘါထီၣ်ယွၤလၢတၢ်သဘျ့အပူၤအဃိ တၢ်ဘျုးဒိၣ်မးန့ၣ်လီၤ. အိၣ်လၢမူခိၣ်ပၢ်ဧၢ, ဆိဖျါအံၤတၢ်ဒဲးဒုၣ်တၢ်ဒဲးဘးတၢ်ဂံၢ်စၢ်ဘါစၢ်, တၢ်သ့ၣ်သူမီၢ်ကျၢ်တၢ်လဲၤကတြီဆူတၢ်ဆိၣ်ဂ့ၤကျဲကိးမံၤ, ဒီးတူၢ်လိာ်ဒိကနၣ်တၢ်ဃ့သ့ၣ်ညါတၢ်ဆူကစၢ်ဧိၤစ့ၢ်ကီးန့ၣ်တက့ၢ်. အိၣ်လၢမူခိၣ်ပၢ်ဧၢ, စံးဘျုးကစၢ်ဧၢဖိဒိၣ်မး, လၢကစၢ်ဆိၣ်ဂ့ၤပှၤ, ဒီးကစၢ်ဟ့ၣ်ပှၤတၢ်မူအသါ, ဒီးကစၢ်ဂံၢ်ပှၤလၢပှၢ်မူသ့ၣ်တဖၣ်အကျါအဃိ တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်စ့ၢ်ကီးန့ၣ် သးအိၣ်ဃ့ထုကဖၣ်တၢ်လၢ တၢ်လိၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဝံသးစူၤ တူၢ်လိာ်ဒိကနၣ်တၢ်ဃ့သ့ၣ်ညါတၢ်ဆူကစၢ်အအိၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိန့ၣ် သးအိၣ်ဃ့သ့ၣ်ညါတၢ်ဆူကစၢ်အအိၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ပှၤဘၣ်ဆူးဘၣ်ဆါလၢ COVID-19 တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲ, ဒ်န့ၣ်အသိးတၢ်ဆူးတၢ်ဆါအဂုၤအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. တနီၤအိၣ်ဝဲဒၣ်လၢတၢ်ဆါဟံၣ်, တနီၤအိၣ်ဝဲဒၣ်လၢဟံၣ်ဃီအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဝံသးစူၤကစၢ်ဆိၣ်ဂ့ၤဘၣ် ပှၤဆူးပှၤဆါကိးဒံနီၢ်ဂၤဒဲး လၢတၢ်ဆူးတၢ်ဆါတၢ်တူၢ်ဘၣ်သ့ၣ်တဖၣ်အဖီခိၣ်န့ၣ် ကစၢ်ကဒုးနဲၣ်အဝဲသ့ၣ်တဖၣ်ကသံၣ်ကသီလၢဘၣ်လိာ်ဖိးဒ့လၢတၢ်ဆူးတၢ်ဆါလၢကမၤဘျါက့ၤတၢ်ဆူးတၢ်ဆါ, ဒီးထံဖိတလီၤဆီဒၣ်လဲာ် ကကဲထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်ကသ့အီၤန့ၣ် ဃ့တၢ်သးကညီၤဆူကစၢ်အအိၣ်, ဟံၣ်ဖိဃီဖိလၢအံးထွဲကွၢ်ထွဲကိးဒံနီၢ်ဂၤဒဲး ကသ့ဘၣ်ဘျုးဘၣ်ဆိၣ်ဂ့ၤလၢကစၢ်ဘျုးဖှိၣ်သ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်လၢလိၣ်ဒီးအဝဲသ့ၣ်ကိးမံၤဒဲး ကစၢ်ဆိၣ်ဂ့ၤ ဒီးဟ့ၣ်န့ၢ်သါဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး သ့ၣ်နီၣ်ထုကဖၣ်စ့ၢ်ကီးတၢ်လၢကသံၣ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ volunteers သ့ၣ်တဖၣ်လၢဟ့ၣ်လီၤသးဒီး အံးထွဲကွၢ်ထွဲဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဝံသးစူၤကစၢ်ဆိၣ်ဂ့ၤသရၣ်သရၣ်မုၣ်ကိးဒံနီၢ်ဂၤဒဲး ပှၤဟ့ၣ်လီၤသးကိးဒံနီၢ်ဂၤဒဲး ကစၢ်ဒီသဒၢဝဲသ့ၣ်တဖၣ်လၢ တၢ်ဆူးတၢ်ဆါအအၢအသီသ့ၣ်တဖၣ် ဒီးကပှဲၤဒီးတၢ်ဂံၢ်တၢ်ဘါလၢလီၢ်ကျဲသနၢၣ်ဒၣ်ဝဲ ဒီးလၢတၢ်ဟ့ၣ်လီၤသးပူၤကဒိးန့ၢ်ဘၣ်တၢ်ဆိၣ်ဂ့ၤအဆါတဖၣ်အဆါကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. အိၣ်လၢမူခိၣ်ပၢ်ဧၢ, ဒ်န့ၣ်အသိးသးဃ့သညါတၢ်ဆူကစၢ်အအိၣ်စ့ၢ်ကီးလၢ ပှၤဘၣ်ဆူးဘၣ်ဆါလၢသူၣ်လၢသးသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကစၢ်ဝံသးစူၤ ဟ့ၣ်ဆူၣ်ထီၣ်က့ၤအသးဂံၢ်ဘါ ဒီးကအိၣ်ဆူၣ်ချ့ပှဲၤဂံၢ်ပှဲၤဘါကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်အိၣ်လၢမူခိၣ်ပၢ် သးဃ့သညါတၢ်ဆူကစၢ်အအိၣ်စ့ၢ်ကီးလၢ ပှၤပၢတၢ်ထံကီၢ်ခိၣ်နၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဘၣ်ထံကီၢ်ခိၣ်နၢ်ကိးဒံနီၢ်ဂၤဒဲးလၢ လီၢ်ကျဲသနၢၣ်ဒၣ်ဝဲလၢတၢ်ပၢတၢ်ဆှၢထံကီၢ်အပူၤစ့ၢ်ကီး ကစၢ်ဟံးစုနဲၣ်ကျဲဝဲသ့ၣ်တဖၣ် ဒီးကပၢဆှၢတၢ်ဒ်တၢ်ဘၣ်ယွၤအသးကသ့အီၤန့ၣ် ဃ့တၢ်သးကညီၤဆူကစၢ်အအိၣ်စ့ၢ်ကီးန့ၣ်လီၤ. ပထံပတဘ့ၣ်ကီၢ်တဘ့ၣ်တၢ်အိၣ်သးတၢ်ဆူးတၢ်ဆါသ့ၣ်တဖၣ် တၢ်အိၣ်သးသ့ၣ်တဖၣ်အဖီခိၣ်စ့ၢ်ကီး ကစၢ်ဧၢ ဝံသးစူၤဆိၣ်ဂ့ၤ ဒီးသူၣ်ကညီၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤဆူးပှၤဆါလၢ COVID-19 တၢ်ဆူးတၢ်ဆါသ့ၣ်တဖၣ်အါထီၣ်အဂီၢ်ထီၣ်ဝဲဒၣ် ဒ်န့ၣ်အသိးပှၤဘျါက့ၤသ့ၣ်တဖၣ်စ့ၢ်ကီး အါထီၣ်အဂီၢ်ထီၣ်ဝဲဒၣ်အဃိ တၢ်ဘျုးဒိၣ်မးန့ၣ်လီၤ. ခါဆူညါစ့ၢ်ကီး အံးထွဲကွၢ်ထွဲထံတဘ့ၣ်ကီၢ်တဘ့ၣ်အံၤစ့ၢ်ကီးတက့ၢ်. အိၣ်လၢမူခိၣ်ပၢ်ဧၢ, ဒ်န့ၣ်အသိးသးဃ့သညါတၢ်ဆူကစၢ်အအိၣ်စ့ၢ်ကီးလၢပှၤစိာ်တၢ်သးကူစီၣ်လၢတၢ်လီၢ်အါပူၤလီၤ. ကစၢ်ဆိၣ်ဂ့ၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးလၢတၢ်ဟ့ၣ်လီၤသးပူၤ ကဒိးန့ၢ်ဘၣ်ဝဲယွၤတၢ်ဆိၣ်ဂ့ၤ ဒီးကစၢ်ပျဲသးမုၣ်စီဆှံကလဲၤဃုာ်တၢ်ဒီးအဝဲသ့ၣ်တဖၣ် ဖဲအိၣ်တၢ်တပူၤလၢ်လၢ်န့ၣ် ကကဲထီၣ်တၢ်ဆိၣ်ဂ့ၤလၢပှၤလၢခိၣ်ဃၢၤ ပှၤလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲး ဒီးကနဲၣ်ဖျါထီၣ်ဘၣ်ယွၤလၤကပီၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဝံသးစူၤဆိၣ်ဂ့ၤဘၣ်စ့ၢ်ကီး ကီၢ်ဘ့ၣ် 20 ကီၢ်ခိၣ်ကီၢ်နၢ် လံာ်စီဆှံကၠိခိၣ်နၢ် တၢ်အိၣ်ဖှိၣ်ခိၣ်နၢ်ကိးဒံနီၢ်ဂၤဒဲးစ့ၢ်ကီးတက့ၢ်. လၢတၢ်အိၣ်သးသ့ၣ်တဖၣ်အဖီခိၣ် တၢ်သုးကျဲၤကတဲာ်ကတီၤတၢ်သ့ၣ်တဖၣ်အဖီခိၣ်စ့ၢ်ကီး ဝံသးစူၤဟံးစုနဲၣ်ကျဲဝဲသ့ၣ်တဖၣ် တိစၢၤမၤစၢၤဝဲသ့ၣ်တဖၣ်လၢတၢ်တီခိၣ်ရိၣ်မဲအပူၤစ့ၢ်ကီးတက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးဟံၣ်ဖိဃီဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီး ဆိၣ်ဂ့ၤဒီးလဲၤဃုာ်တၢ်ဒီးအဝဲသ့ၣ်တဖၣ်စ့ၢ်ကီးတက့ၢ်. ပၢ်ဧၢ, ဒ်န့ၣ်အသိးသးဃ့သညါတၢ်ဆူကစၢ်အအိၣ်စ့ၢ်ကီးလၢဖံဖုသ့ၣ်တဖၣ်လၢသးပှၢ်ကတီၢ်လီၤ. ကစၢ်ဧၢ, ဝံသးစူၤဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါခူသူၣ်ဟဲခီဖျိလၢယွၤ ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုလၢလီၢ်ကျဲသနၢၣ်ဒၣ်ဝဲစုာ်စုာ်စ့ၢ်ကီးတက့ၢ်. ဒ်န့ၣ်အသိးသူၣ်ဘီၣ်သးစၢ် ပှၤလၢလူၤဖဲသးမၤဖဲသးလဲၤလီၤထွံကွံာ်လၢတၢ်အီၣ်တၢ်အီသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. သ့ၣ်နီၣ်ထုကဖၣ်လၢအဝဲသ့ၣ်တဖၣ်အဂီၢ် ဖဲအိၣ်တၢ်တပူၤလၢ်လၢ်န့ၣ် ကထံၣ်သ့ၣ်ညါလီၤက့ၤအသး ဒီးကဟဲက့ၤသုးဘူးသးဃီၤသးဆူကစၢ်ဝီၤထံကသ့အီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, မၤစၢၤဘၣ်စ့ၢ်ကီးဖိဒံဖိသၣ်ကိးဒံနီၢ်ဂၤဒဲး လၢတၢ်ဒိၣ်ထီၣ်ခါဆူညါစ့ၢ်ကီး ကအိၣ်ဆူၣ်ချ့ပှဲၤဂံၢ်ပှဲၤဘါ ကဒိၣ်ထီၣ်ဒ်တၢ်ဘၣ်ယွၤအသးပှၤကညီသးကသ့အီၤန့ၣ် ဆၢဂ့ၤထုကဖၣ်လၢဖိမုၣ်ဖိခွါဆံးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, သးဃ့သညါတၢ်ဆူကစၢ်အအိၣ်စ့ၢ်ကီးလၢ ပှၤကညီဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်ကဆိၣ်ဂ့ၤဘၣ် ပှၤပလီၢ်ဆ့ၣ်နီၤ ကရၢခိၣ်ကရၢခိၣ်စၢၤသ့ၣ်တဖၣ်မ့ၢ်ဂ့ၤ, ပှၤဟ့ၣ်ကူၣ်တၢ်သ့ၣ်တဖၣ်မ့ၢ်ဂ့ၤ, ဒီးနဲၣ်ရွဲၣ်ခိၣ်ကျၢၢ် နဲၣ်ရွဲၣ်သဃဲၤသ့ၣ်တဖၣ်, ဒီးပှၤနဲၣ်တၢ် ပှၤနဲၣ်တၢ်သဃဲၤ ဒီးပှၤမၤသကိးတၢ် နၢၤဒဲခိၣ်သ့ၣ်တဖၣ် ကိးဒံနီၢ်ဂၤဒဲးလၢလီၢ်ကျဲသနၢၣ်ဒၣ်ဝဲစုာ်စုာ်, ကစၢ်ဆိၣ်ဂ့ၤဘၣ်ခိၣ်နၢ် ပှၤမၤသကိးတၢ်ကိးဒံနီၢ်ဂၤဒဲးလၢ တၢ်ဟ့ၣ်လီၤသးပူၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လီၤဆီသးဃ့သညါတၢ်ဆူကစၢ်အအိၣ်စ့ၢ်ကီးလၢ ခဝ့ၡၢၣ်ဖိလံၤသ့ၣ်တဖၣ်အဂီၢ်န့ၣ်လီၤ. ခဝ့ၡၢၣ်ဖိလံၤသ့ၣ်တဖၣ်စ့ၢ်ကီးလၢတၢ်လုၢ်အီၣ်သးသမူကျိၤကျဲသ့ၣ်တဖၣ်အဖီခိၣ်စ့ၢ်ကီး ကစၢ်ဆိၣ်ဂ့ၤဝဲသ့ၣ်တဖၣ် ဆူတၢ်ဖံးတၢ်မၤဘၣ်ဘျုးဘၣ်ဆိၣ်ဂ့ၤ မၤန့ၢ်အီၣ်ကဲဘူးဒုၣ်ဘူးဒါကိးဒံနီၢ်ဂၤဒဲးကသ့အီၤန့ၣ် မ့ၢ်တၢ်ဆၢဂ့ၤထုကဖၣ်လၢသ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤ တနံၤညါအံၤ ဒ်တၢ်ထုကဖၣ်ဂ့ၢ်ပာ်ဖျါအသိးန့ၣ် သးအိၣ်ဆၢဂ့ၤထုကဖၣ်စ့ၢ်ကီးတၢ်လၢကီၢ်ဘိကိတကူၣ် လံာ်စီဆှံကၠိအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဒ်တၢ်ထုကဖၣ်ပာ်ဖျါတ့ၢ်ဝဲအသိးန့ၣ် သးအိၣ်ဃ့သညါတၢ်ဆူကစၢ်အအိၣ်စ့ၢ်ကီးလၢ ပှၤလၢဟဲဒီးမၤလိမၤဒိးတၢ်လၢ လံာ်စီဆှံကၠိတဖျၢၣ်ညါအံၤအပူၤ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. လၢတၢ်သးအိၣ်မၤကစၢ်တၢ်ဖံးတၢ်မၤ ဒီးလၢတၢ်ဟဲဒီးမၤလိမၤဒိးကစၢ်ယွၤကလုၢ်ကထါအပူၤစ့ၢ်ကီး ကစၢ်ပျဲသးမုၣ်စီဆှံကလဲၤဃုာ်တၢ်ဒီးအဝဲသ့ၣ်တဖၣ် လၢတၢ်မၤလိမၤဒိးပူၤစ့ၢ်ကီး ကဟံးန့ၢ်တၢ်အဂ့ၤကတၢၢ် ဒ်န့ၣ်အသိး တၢ်ဒုးပူၤဒုးဖျဲးအီၤလၢမုၢ်ကီၢ်လံၤတၢ်လ့ပစီ တၢ်အၢတၢ်သီကလုာ်မျိုးမျိုး ကလဲၤခီဖျိမၤနၢၤဘၣ်ဝဲ တၢ်မၤလိမၤဒိးသ့ၣ်တဖၣ် တဆၢကတီၢ်ဘၣ်တဆၢကတီၢ်ဝဲ ဂ့ၤဂ့ၤဘၣ်ဘၣ်ပှဲၤဒီး ယွၤတၢ်ဆိၣ်ဂ့ၤသ့လၢမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်အိၣ်သးသ့ၣ်အဖီခိၣ် တၢ်ဆူးတၢ်ဆါအဃိ ကၠိကီၢ်သ့ၣ်တဖၣ် တၢ်လဲၤတရံးသးမ့ၢ်ဂ့ၤ, တၢ်တမံၤလၢ်လၢ်အဖီခိၣ်စ့ၢ်ကီးန့ၣ် ပဒိးအၢလၢကစၢ်စုပူၤန့ၣ်လီၤ. ကစၢ်ဆိၣ်ဂ့ၤဘၣ်ကၠိခိၣ်ကၠိနၢ် ပှၤဘၣ်မူဘၣ်ဒါကိးဒံနီၢ်ဂၤဒဲးလၢတၢ်သုးတၢ်ကျဲၤသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကၠိတဖျၢၣ်အံၤစ့ၢ်ကီးန့ၣ် လိၣ်ဘၣ်ဝဲဒၣ် သရၣ်သမါသ့ၣ်တဖၣ် တၢ်အိၣ်တၢ်ဆိးအလီၢ်အဟံၣ်စ့ၢ်ကီးန့ၣ်လီၤ. ကစၢ်ဧၢ, တၢ်တသ့ဒီးယွၤတအိၣ်ဝဲဒၣ်ဘၣ်. ကစၢ်ထံၣ်သ့ၣ်ညါတၢ်လိၣ်န့ၣ်လီၤ. ဝံသးစူၤကစၢ်ဆိၣ်ဂ့ၤဒီးမၤလၢပှဲၤန့ၣ် အဝဲသ့ၣ်တဖၣ်အတၢ်လိၣ်တၢ်မုၢ်လၢ် တၢ်တအိၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်စ့ၢ်ကီး တၢ်လၢဃ့သညါတၢ်ဆူကစၢ်အအိၣ်သ့ၣ်တဖၣ်စ့ၢ်ကီးန့ၣ် တမ့ၢ်တၢ်လၢတၢ်ပှဲၤဘၣ်. ကစၢ်ထံၣ်သ့ၣ်ညါလီၤ. တၢ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး ဝံသးစူၤကစၢ်ဆိၣ်ဂ့ၤဒီးမၤလၢပှဲၤန့ၢ်ပှၤ ဒ်တၢ်ဘၣ်ယၤအသးန့ၣ် မ့ၢ်တၢ်ဃ့သညါတၢ်ဆူကစၢ်အအိၣ်, ဃ့သညါတၢ်ဆူယွၤအအိၣ် ထဲလၢယ့ၣ်ၡူးခရံာ်သးဘိမုၢ်စီဆှံန့ၣ် လၢမူခိၣ်ပၢ်ဧၢ, အၤမ့ၣ်. ယွၤပကစၢ် အဲၣ်ပဝဲဒၣ်ဟီၣ်ခိၣ်ဖိ, ဟ့ၣ်လီၤဝဲဖိခွါထဲတဂၤလၢပဂီၢ်, ဒ်သိးကအုၣ်ခီၣ်က့ၤပှၤလၢတၢ်ဒဲးဘး, ပှၤလၢစူးအီၤနၤအီၤကပူၤလၢရၤတၢ်ဖီ, ခရံာ်ကစၢ်ဟဲလီၤအိၣ်ဖျဲၣ်ထီၣ်လၢပဂီၢ်, လၢမုၢ်နၤယိာ် တၢ်ဘှံးတၢ်ဘှီးအကတီၢ်, ဒ်သိးနၤယၤ ပကန့ၢ်က့ၤတၢ်အုၣ်ခီၣ်, ပကထူၣ်ဖျဲးထီၣ်ကွံာ်လၢတၢ်နးတၢ်ဖှီၣ်, သးခုသကိးဟီၣ်ခိၣ်ဖိခဲလၢာ်, ခရံာ်ကစၢ်ဟဲအိၣ်ဖျဲၣ်ထီၣ်လံ, ပကသးဝံၣ်စံးထီၣ်ပတြၢၤအမံၤလၢထါအသီ, ဃုာ်ဒီးမူခိၣ်ကလူးခဲလၢာ်, ဟၤလ့လူယၤ, သးဝံၣ်စံးပတြၢၤအမံၤ, မ်ပှၤကိးဂၤမၤလၤကပီၤအမံၤစီဆှံ, ကစၢ်ခဲလၢာ်ကစၢ်, စီၤပၤခဲလၢာ်စီၤပၤ, ဟဲလီၤလၢဟီၣ်ခိၣ်လၢတၢ်အဲၣ်, သးခုကစီၣ်လၢပဒိးန့ၢ်တနံၤအံၤ, ရၤလီၤသကိးလၢဟီၣ်ခိၣ်ကလူးခဲလၢာ်, တၢ်ဃူတၢ်ဖိးကစၢ်, တၢ်လၤကပီၤစီၤပၤ, ဟဲလီၤဒီးမၤဃူမၤမုာ်က့ၤ ဟီၣ်ခိၣ်လၢတၢ်အဲၣ်. ခရံာ်ကစၢ်ဟဲလီၤအိၣ်ဖျဲၣ်ထီၣ်လၢပဂီၢ်, လၢမုၢ်နၤယိာ် တၢ်ဘှံးတၢ်ဘှီးအကတီၢ်, ဒ်သိးနၤယၤ ပကန့ၢ်က့ၤတၢ်အုၣ်ခီၣ်, ပကထူၣ်ဖျဲးထီၣ်ကွံာ်လၢတၢ်နးတၢ်ဖှီၣ်, သးခုသကိးဟီၣ်ခိၣ်ဖိခဲလၢာ်, ခရံာ်ကစၢ်ဟဲအိၣ်ဖျဲၣ်ထီၣ်လံ, ပကသးဝံၣ်စံးထီၣ်ပတြၢၤအမံၤလၢထါအသီ, ဃုာ်ဒီးမူခိၣ်ကလူးခဲလၢာ်, ဟၤလ့လူယၤ, သးဝံၣ်စံးပတြၢၤအမံၤ, မ်ပှၤကိးဂၤမၤလၤကပီၤအမံၤစီဆှံ, ကစၢ်ခဲလၢာ်ကစၢ်, စီၤပၤခဲလၢာ်စီၤပၤ, ဟဲလီၤလၢဟီၣ်ခိၣ်လၢတၢ်အဲၣ်, သးခုကစီၣ်လၢပဒိးန့ၢ်တနံၤအံၤ, ရၤလီၤသကိးလၢဟီၣ်ခိၣ်ကလူးခဲလၢာ်, တၢ်ဃူတၢ်ဖိးကစၢ်, တၢ်လၤကပီၤစီၤပၤ, ဟဲလီၤဒီးမၤဃူမၤမုာ်က့ၤ ဟီၣ်ခိၣ်လၢတၢ်အဲၣ်. တၢ်ဃူတၢ်ဖိးကစၢ်, တၢ်လၤကပီၤစီၤပၤ, ဟဲလီၤဒီးမၤဃူမၤမုာ်က့ၤ ဟီၣ်ခိၣ်လၢတၢ်အဲၣ်. အိၣ်ဘိးဘၣ်သ့ၣ်ညါ ဒီးသးအိၣ်ဒုးသ့ၣ်ညါဘၣ်စ့ၢ်ကီး ပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ်အံၤန့ၣ်လီၤ. ပှၤကညီဘျၢထံခဝ့ၡၢၣ်ကမျၢၢ်တၢ်အိၣ်ဖှိၣ်အံၤန့ၣ် အါတက့ၢ် ဖဲလါ December အကတၢၢ် ဒီးလါ January အထီၣ်န့ၣ် ပအိၣ်ဒီးတၢ်သူၣ်ပိၢ်သးဝး လၢပကလဲၤသကိးဆူခဝ့ၡၢၣ်ကမျၢၢ်တၢ်အိၣ်ဖှိၣ်လီၤ. ဒီးဘၣ်ဆၣ်ဒီးတနံၣ်ညါအံၤ ကမျၢၢ်တၢ်အိၣ်ဖှိၣ်ဖးဒိၣ် 102 ဘျီတဘျီ ပအိၣ်ဒီးတၢ်တိာ် ပအိၣ်ဒီးတၢ်ရဲၣ်တၢ်ကျဲၤလၢပကသုးကျဲၤမၤအီၤဖဲ လါ December အသီ 30 ဖဲ 2020 နံၣ်တုၤလၢ လါ January 3 သီ 2021 နံၣ် ဒီးပကဘၣ်တၢ်မၤဖဲဝ့ၢ်တၢ်အဲၣ် ဒီးကီၢ်ဒဝဲၢ်ဘျံးအံၤ ဒီးပသုးကျဲၤပာ်အီၤလီၤတံၢ်လီၤဆဲးအံၤန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢတၢ်အိၣ်အသးအဃိန့ၣ် တနံၣ်အံၤဒုန့ၣ်ဒီးကမျၢၢ်တၢ်အိၣ်ဖှိၣ် ပမၤအီၤတသ့လၢၤဘၣ်. လၢတၢ်န့ၣ်အဃိန့ၣ်ဒီး ပကမျၢၢ်တၢ်အိၣ်ဖှိၣ် 102 ဘျီတဘျီအံၤ ပစံၣ်ညီၣ်အၢၣ်လီၤလၢကမံးတံာ်မၤတၢ် ဒီးပအိၣ်ဒီးတၢ်တိာ်လၢပကသုးက့ၤအီၤဆူမဲာ်ညါတနံၣ် လၢ 2021 နံၣ်အံၤန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပသးအိၣ်ဒုးသ့ၣ်ညါ ဒီးဘိးဘၣ်သ့ၣ်ညါက့ၤ ခဝ့ၡၢၣ်ဖိလံၤသ့ၣ်တဖၣ်, ဒီးတၢ်ဆၢကတီၢ်ဒုန့ၣ်ဒီး ပတယာ်ပာ်က့ၤလၢ လါ December 29 သီ 2021 နံၣ် တုၤလၢလါ January 2 သီ 2022 နံၣ်အံၤန့ၣ် ပကက့ၤသုးကျဲၤမၤက့ၤအီၤ ဒီးတၢ်လီၢ်တၢ်ကျဲဒုန့ၣ်ဒီး ပတိာ်ပာ် ဒီးကမ့ၢ်စ့ၢ်ကီးဝဲဝ့ၢ်တၢ်အဲၣ်ကီၢ်ဒဝဲၢ်ဘျံးအံၤန့ၣ်လီၤ. ဒီးဒ်ကိးနံၣ်ဒဲးပဃုထၢဆိပာ်စၢၤ ပဘၣ်မူဘၣ်ဒါလၢခဝ့ၡၢၣ်ကမျၢၢ်တၢ်အိၣ်ဖှိၣ် ဒ်မ့ၢ်ပှၤဟ့ၣ်တၢ်ကစီၣ်သ့ၣ်တဖၣ် ပှၤဖံးသကိးမၤသကိးတၢ်သ့ၣ်တဖၣ် ခဲလၢာ်ခဲဆ့အံၤန့ၣ် ကဘၣ်တၢ်က့ၤဟ့ၣ်မူဟ့ၣ်ဒါက့ၤအီၤ ဒီးက့ၤမၤသကိးက့ၤတၢ်လၢဆၢကတီၢ်ဝဲန့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပဃ့ကညးဘၣ်စ့ၢ်ကီး ပှၤကညီဘျၢထံခဝ့ၡၢၣ်ဖိလံၤကိးဂၤလီၤ. သုကသ့ၣ်နီၣ်ဘါထုကဖၣ် ဒ်သိးတၢ်ခွဲးတၢ်ယာ်ကအိၣ်ထီၣ်က့ၤဝဲ ဒ်ပသုးကျဲၤပာ်ကမျၢၢ်တၢ်အိၣ်ဖှိၣ် 102 ဘျီတဘျီအံၤ ပကမၤဘၣ်အီၤ ဘၣ်လီၢ်ဘၣ်စး ဘၣ်ဆၢကတီၢ် ဘၣ်ဘျီးဘၣ်ဒါ အဂီၢ်အံၤန့ၣ် ပလိၣ်ဘၣ်သုတၢ်ထုကဖၣ်အါအါ, ဒီးပဆၢမုၢ်လၢ်လၢပကက့ၤထံၣ်လိာ်ရ့လိာ်မုာ်လိာ်ဘၣ်ပသး ဘူၣ်သကိးဘါသကိးပာ်ဖှိၣ်ထီၣ်သးလၢတၢ်မၤလၤကပီၤဆၢက့ၤယွၤအဂီၢ်စ့ၢ်ကီးအံၤန့ၣ်လီၤ. တၢ်ဘျုးဒိၣ်မးလီၤ.